ဒီပုၢ်ဝဲၢ်သ့ၣ် ယကါခိၣ်အံၤ အ tail light တမၤတၢ်မၤလီၤ တၢ်တကပၤလၢ driver side လၢပှၤနီၣ်ကါတကပၤအံၤ အဝဲဒၣ်တကပီၤလီၤနီၤ. ဟဲက့ၤတၢ်မၤအိၣ်တဟါပလံးကိးပတုာ်ယၤ တဲယၤလၢ မ့ၢ်ကဒုးခးမးတကပၤ အဃိန့ၣ် တနံၤညါယကလဲၤပှ့ၤန့ၣ် ယထီထီၣ်က့ၤသ့ၣ်နီၤ. နာ်က့ယရ့ယတထီဘၣ်နီတဘျီဘၣ်, အါတက့ၢ်ယလဲၤမၤလၢဆၣ်မ့တမ့ၢ် ယမၢတံၤသကိးသ့ၣ်နီၤ. နာ်က့ဒီးအနၢ်ဘၣ်တကိးအံၤ မဟါကယကွၢ်သးဝဲလၢ YouTube တီၢ်လီၤသးဝဲလၢ YouTube ဝဲပျးယၤအဃိန့ၣ် တနံၤညါယကမၤယကစၢ်ဒ်နီၤ, မ့ၢ်ကမၤယသးကလဲၣ် မ့ၢ်ကကပီၤထီၣ်ယၤနီၤ. ယကထီလဲဝဲဒ်နီၤ, တၢ်တဖျၢၣ်အံၤ အဝဲတကပီၤဘၣ်အဃိန့ၣ် ယကထီထီၣ်လၢအသီတဖျၢၣ် ယကကွၢ်သးဝဲမ့ၢ်မၤယသးယနီၤ, ဝံၤဒီးကထီထီၣ်လၢအသီနီၤ. Alright ပကလဲၤဃီလၢ တၢ်ကွၢ်ကီလီၤ တနံၤညါအံၤနီၤ. Tail light, tail light, 2005 4Runner. ဒီပုၢ်ဝဲၢ်သ့ၣ်, အကါလၢတၢ်ခါအံၤမ့ၢ်တဖီမး, တၢ်ခါအံၤ, တၢ်ခါအံၤတဖီန့ၣ်, ယကွၢ်, ယဲန့ၣ်ယတမၤနီတဘျီ, နီၣ်ဂံၢ်တသၢဘျီ ယကွၢ်လၢ YouTube လီၤ, ယကွၢ်လၢ YouTube ယကစၢ်ဝဲမး, မ့ၢ်ဘၣ်တဘၣ်နီၤ. မ့ၢ်စုတနီၤလံ, စုတနီၤလံ, အိၣ်ဘၣ်ကျိးဘၣ်, တၢ် ကထံလဲၤလိၤဒီးလဲၤခီ တကၠိတလီၢ်ဒုးပံၤ, ကွ့ၢ်ကလံၤအူဒီးလံ, ကလံၤအူ ကလံၤအူတၢ်ချံ, ဒီပုၢ်ဝဲၢ်သ့ၣ်, အဘၢၣ်ထီၣ်သူလၢဒီး အဃိန့ၣ်တကဲလၢၤဘၣ်န့ၣ်, ဖျါသူပံၤဒီး, ကဲဘၣ်ထုးထီၣ်လီၤတနံၤညါန့ၣ်, သုတၢ်အူဝဲသ့ၣ်နီၤ, ထုးကဲ, ထုးလံ, ထုးသူတၢ်လီၤလံ, လၢဘၣ်အံၤ, ညါပကထီလၢအသီဖျၢၣ်နၤဧၢနီၤ, အသီကဲလီၤဝဲ, သီသံဘၢလီၤ, တနီၤဒီးလံဒီးနဒၣ်အံၤ, နာ်က့န့ၣ် တၢ်ရဲၣ်န့ၣ်ဘၣ်ဖီၣ်တခူကဲးမးနီၤ, ထီလီၤဝဲ, ဘၣ်ဖီၣ်ကျဲးယၤန့ၣ်, တဒၢချၢလၢာ်, တဒၢချၢဃံလၢာ်ဒီး ဘၣ်လၢအိၣ်လၢပာ်ဃီ တၢ်ဖျါချၢဃံလၢာ်လဲၣ်ဒီး, မ့ၢ်ဒီး, တထံၣ်ညါတကပီၤလံဒီပုၢ်ဝဲၢ်သ့ၣ်, တၢ်တကပီၤဒီး ဟးနီၣ်လၢမုၢ်နၤဟီ စီၤလံၤကိးယၤတဝီလံဒီး, အီလံ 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 အီလံ, တၢ်ဘျုးလီၤ ကိးဂၤဒဲးနီၤ.